ကဲ ဒီပုၢ်ဝဲၢ်နီၤ, တနံၤညါအံၤဃီဒီး ညါသ့ၣ်ယတၢ်ဒုးဘၣ်ဒီး အဝဲဒၣ်အကချ့ပတူၢ်ကဲနီၤ, ယကလဲၤဒိးကဲလၢယဖိခွါ, ခီဖျိလၢယလဲၤတၢ်ဟးက့ၤနီၤ, ယလဲၤဒိးကဲယဖိခွါက့ၤဒီး ယမိၢ်ခွါ ယဖိခွါကဲဘၣ်ယၤ အဝဲဒၣ်မုၢ်ကျီၢ်နီၤ, မ့ၢ်တၢ်မ့ၢ်ဟ့ၣ်ပဲနီၤ, အဝဲဒၣ် မ့ၢ်ပကလဲၤထီၣ်ဒိးထံတဘိန့ၣ် တတဲာ်ဃီန့ၣ် လိၣ်ထါန့ၣ် အလီၤဒုးအိၣ်တလိၣ်, အလီၤအိၣ်တလိၣ်န့ၣ် ဒ်သိးလၢယတကိးန့ၣ် အဝဲဒၣ် ကီၢ်ကးကလဲၤဒိးဝဲလၢထးလိၣ်နီၤ, ဒိးထးလိၣ်ဒီး ယကမၤလၢလ့ခီၣ်တီၤ, ယကလဲၤယဖိခွါဒုး တုၤယဲဃီဒုး ကဒုးနဲၣ်ဒီပုၢ်ဝဲၢ်တဝီဒီး ယကလဲၤကၠိ ကဲဒၣ်ယတၢ်ဆၢကတီၢ် အိၣ်တအဲၣ်အါဘၣ်, တုၤလၢယလဲၤမၤလီၤဝံၤဘျီဒီး ကဒုးနဲၣ်ပၠးတမုၢ်တကိးတဝီဒီးနီၤ, ကဲ okay bye bye လဲၣ်. ကဲနီၤ ဒီပုၢ်ဝဲၢ်နီၤ, ပှၤကျီန့ၢ်တၢ်ကဲဘိဖဲလီၤအံၤ, အဝဲဒၣ် ခါစးထီၣ်ကျီကဲဘိန့ၣ် ကဲကီန့ၣ် ယကဒုးကဲ, အဝဲ ဖဲလၢဒီပုၢ်ဒီဝဲၢ် ထံၣ်ဒိးဘၣ်နီၤ, အဝဲဒၣ် တနံၤညါယဖိခွါလၢယၤဟဲနီၤ, ဖိခွါ, တနံၤညါအံၤ နဆိကမိၣ်န့ၣ် နကမၤဘျုးဘ့ၣ်ယၤဘၣ်ဒဲး, ဘျုးဘ့ၣ်, ဘျုးဘ့ၣ်, ပှၤဘ့ၣ်န့ၣ်တဲပာ်ဒံး, ဘ့ၣ် 20 ဧါ, အဘ့ၣ် 20 ဧါ, 10 ဧါ, 20, မ့ၢ်ကးနီၣ်မးတဲအါ မ့ၢ်ကးတဲအါ, အဝဲ ဒီပုၢ်ဝဲၢ်နီၤ ပှၤကျီန့ၢ်ဘၣ်ကဲဘိဖဲ ကဲကီမၤသီၣ်လၢသးဘၣ်က သးဖိအမၤသးလၢထးလိၣ်န့ၣ် သ့ၣ်ဖိဝၣ်ဖိစၢၤအါယၤနီၤ, အဝဲကျီန့ၢ်ဘၣ်ယၤဖဲ ဘၣ်လဲၤ ထီၣ်ကွၢ်လီၤလၢထးကဲ မ့မ့ၢ်န့ၣ်ပကျီထးန့ၣ် အဝဲထိၣ်တၢမးနီၤ, အဝဲဘူးလီၤလၢထံချၢဖဲထးကီတကျၢၤလံ, အဃိန့ၣ် ကျီန့ၢ်ဘၣ်ယၤကဲဘိတၢ်ဘိၣ်ဒိၣ်ကလၢာ်, ကဲဘိန့ၣ် မၤမ့ၢ်ဒိၣ်ကလၢာ်န့ၣ် ဒီပုၢ်ဝဲၢ် အဝဲ အကဲသးဒ်သိးလၢအလၢာ်ကဲအါ, ကျီန့ၢ်ဆံး ထံကီလီၤကဲဘိ, အလိၣ်အံၤ ဘၣ်ကွၢ်န့ၣ်လၢပၤဒ်ဒီး လၢပၤကအိၣ်ဒီးနီၤ, ဘၣ်ဒိၣ်ဒီး ဒိၣ်ကလၢာ်အမၤလၢထး ကဲ အဝဲဒၣ် ဖဲ ပကဒဲန့ၣ်ဒီး ဖဲကျီကဲဘိတဝီနီၤ, နာ်သ့ၣ်န့ၣ် ကဲဘိပဘၣ်သိးဝံၤအဘ့ၣ်ဒံး, ခဲကီးလၢပဒိးလီၤဝံၤခဲကီး ကန့ၢ်ပၠးဒီပုၢ်ဝဲၢ်တဝီဒီး, okay. အဝဲ ဒီပုၢ်ဝဲၢ်နီၤ, အခါန့ၣ် အံၤ လၢ ထံခါတခါနီၤ, အံၤ ထံခါတခါပဒိးလီၤဖဲလီၤ, နာ်သ့ၣ်တၢ်တနံၤညါဒီး ထံထီၣ်လီၤအါဝဲနီၤ ဒီပုၢ်ဝဲၢ်နီၤ, ဟဲထီၣ်တၢ်အံၤ ဘၣ်ဒီးလၢတၢ်အၢတၢ်ခံးနီၤ တနံၤညါ တၢ်တအၢအိၣ်ဝဲနီၤ, ဟဲထီၣ်တၢ်န့ၣ် လၢမုၢ်ဆ့ၣ်လီၤ 1 နၣ်ရံၣ်ဘၣ်အိၣ် 2 နၣ်ရံၣ်ဝဲနီၤ, ဘၣ်ဆၣ်တနၣ်ရံၣ်ကွၢ်ဖဲကန့ၢ်လီၤ တုၤလၢပဒိး တုၤလၢဟဲထီၣ်ကွၢ်ဘၣ်တဘၣ်န့ၣ် ကဒုးန့ၢ်ယၤဒီပုၢ်ဝဲၢ်တဝီဒီး okay အိၣ်ခိးကွၢ်နီၤ. အဝဲနီၤ ဒီပုၢ်ဝဲၢ်အံၤ ယမၤလီၤကဝံတခါလီၤနီၤ, အဝဲအံၤ ထံတချၢအံၤနီၤ, အဝဲဒၣ်ကစးထီၣ်ဝဲထိၣ်ထိၣ်န့ၣ် တၢ်မ့ၢ်တၢ်မ့ၢ်တၢ်အၢနီၤ ဒီပုၢ်ဝဲၢ်နီၤ, တၢ်အၢယၤထိၣ်ဒုးလီၤတအဲၣ်ယၤတဂ့ၤ ဘၣ်ဆၣ်ဒီး ကွၢ်ဖဲအဝဲဒၣ်ပကန့ၢ်လီၤမး ကိးကျီဒုးကိးကျီဘ့ၣ်ကဘ့ၣ်မိၢ်သးဟဲလီၤရၢ်လံ ဒီပုၢ်ဝဲၢ်နီၤ, ယကပာ်လီၤဘၣ်ယကဲဘိဖဲလီၤဝဲ, အဝဲကဲသးဒ်သိးလၢ အမိၢ်သးဟဲလံ, တၢ်မ့ၢ်န့ၣ် အဝဲဒီး ကဲဒုးကဘၣ်အိၣ်ဖဲလီၤ, အဝဲမ့ၢ်တၢ်မ့ၢ်လၢ သုခံသုညါနီၤ, ယဖိခွါကန့ၢ်ကွၢ်လိဝဲ, ယဖိခွါကန့ၢ်ထံၣ်ကန့ၢ်ကွၢ်လိဝဲဒၣ်, အဝဲဒၣ် အဝဲကဒိးကဘၣ်ယဟဲ ယဟဲမၤလိယၤလီၤ, ပှၤနာ်သ့ၣ်တစုတကဲယၤလီၤ ဒီပုၢ်ဝဲၢ်, ပှၤဒိၣ်ကဲတဝါလီၤ, ဝဲဒီးထိၣ်ဘ့ၣ်တဟဲကၠီၤဝဲနီၤ, ထိၣ်ဘ့ၣ်တဟဲကၠီၤဝဲ ဝၤဘိၣ်ဘိၣ်ဝဲ အိၣ်ခိးအိၣ်ခိး ဟဲအီၣ်လၢကယီၤနီၤ, တတဲနၤလိၣ်ကဘၣ်မၤနီၤ သၢဘိန့ၣ် မၤဘၣ်ကခံဘိလီၤ, ခံဘိဘၣ်က့ၤလီၤ, ထိၣ်ကိးထီၣ်ကွ့ၢ်ကွ့ၢ်ကွ့ၢ် မ့ၢ်လၢဟဲလီၤ, နဒ်ယဘၣ် အိၣ်လီၤမၤဟဲကဲး, ယစုကဲဂၤဒီဒူၣ်လံ, နဒ်ပကလဲၤထီၣ်ဒိးလူၢ်ထးခါဒဲးဒီပုၢ်ဝဲၢ်နီၤ, တနံၤအဂီၢ်ဝဲဒၣ် ပကလဲၤကွၢ်ပၠးလၢထးခါဒဲးမး, အီၣ်ဂ့ၤတဂ့ၤသ့ၣ်ညါယဘၣ်, အီၣ်မ့ၢ်ဂ့ၤတဘၣ်ဒီးကဲထီၣ်လီၤ, ကဲ ပကလဲၤထီၣ်ဝဲလၢထးဒံး အဝဲ အဘၣ်တဘ့ၣ်ဒီးဒီပုၢ်ဝဲၢ်နီၤ, အဘၣ်တဘ့ၣ်ဒီပုၢ်ဝဲၢ်, အဝဲ ဘၣ်ကွၢ်ဘၣ်ဂီၤဘၣ်န့ၣ်, ထိၣ် ဘၣ်ဒီးအဝဲ အဘၣ်ကဲအယူၤကၠီၣ်ကဲနီၤ ထိၣ်ဒိၣ်နီၤ, ထိၣ်ဒိၣ်ဘၣ်ဒီး ဝဲ ကၠီၣ်ကဲလိၣ်လၢန့ၣ်, ဘၣ်ဒီးဘၣ်ထိၣ်ဒိၣ်တဘ့ၣ်ဝဲနီၤ, အကဘၣ်ကၠီၣ်ဝဲ, ကဲလိၣ်လီၤမၢ်လၢန့ၣ်ကၠီၣ်ဝဲဒၣ်, ကဲစးဒီးလၢကၠီၣ်ဒုးလၢလီၤမၢ်လၢကၠီၣ်ကဲလိၣ်, ဘၣ်ဒီးကဘၣ်ထိၣ်ဒိၣ်အိၣ်တဘ့ၣ်နီၤ, အဝဲန့ၣ်ကဘၣ်လီၤတံၢ်လံမးထိၣ်ဒိၣ်န့ၣ်, ဘၣ်အိၣ်တဘ့ၣ်န့ၣ်, အဝဲကဲလိၣ်အံၤလီၤမၢ်လၢယီၢ်, အိၣ်က့ၤထိၣ်ဖိလိာ်ဘၣ်ဒါအိၣ်က့ၤန့ၣ်, ဘၣ်တဘ့ၣ်လီၤ အဝဲဘ့ၣ်န့ၣ်ဘၣ်ဒီး, ယကဲလိၣ်အံၤဘၣ်ဒီး, အဖီၣ်သ့ၣ်န့ၣ်အဲၣ်ဘုးလီၤဝဲဒီး, အဝဲ အဘၣ်လီၤမၢ်လၢ, အဝဲဒုးဘၣ်တဘ့ၣ်လီၤဒီပုၢ်ဝဲၢ်နီၤ တၢ်မ့ၢ်ဒၣ်ထိၣ်တလီၤအါဘၣ်ဒီး မုၢ်ဘၣ်လံကၠိဖိဒုးဘၣ်ဒီး, အဝဲမ့ၢ်ဒၣ်မ့ၢ်ဒုး, ကဘၣ်က့ၤလီၤဘၣ်ဒီး, ခိးလၢမုၢ်ဟါဘၣ်ဒီး, အလီၤအါဘၣ်ယဲခိးတကဲဘၣ်, အဝဲ, အဲၣ်ဒိးဘၣ်ခိးဒီးလၢမုၢ်ဟါ, ခိးတကဲလီၤဝဲ, ထိၣ်လီၤအဲၣ်အါဘၣ် မ့ၢ်လၢအလီၤမ့ၢ်အါန့ၣ်ခိးကဲဒီပုၢ်ဝဲၢ်, အလီၤယဲပှၢ်ခိးတကဲဘၣ်, ဘၣ်ခိးဝဲပျၢ်ဒီး, ပျၢ်ဝဲဒီးဒုး, မ့ၢ်, ဘၣ်တဘၣ်တဘၣ်ဒီး, ဘၣ်ပာ်လီၤဝဲ, ကဲ ဒီပုၢ်ဝဲၢ်ဧၢ, ပကပျၢ်က့ၤဒီပုၢ်ဝဲၢ်လၢအဝံၤလီၤနီၤ, ကဲ ကဲနီၤဒီပုၢ်ဝဲၢ်နီၤ, တနံၤညါန့ၣ် ယဖိခွါတဂၤဒုး လဲၤဒိးထိၣ်ဒုး, မ့မ့ၢ်တၢ်တမံၤဒုး အကွဲးတဘၣ်ဝဲန့ၣ်နီၤ, တၢ်ပလဲၤတၢ်တဖျံယဲနီၤ, လဲၤထီၣ်ဒီးဟူးဝ့ၢ်ဟူးဂီၤဒီးတၢ်ဒိးဘၣ်က့ၤထိၣ်လၢ 2 နၣ်ရံၣ်ဘျဲၣ်နီၤ, 2 နၣ်ရံၣ်ဘျဲၣ်ဘျီန့ၣ် ဝဲကဲသးထိၣ်န့ၣ်လီၤတအဲၣ်ဂ့ၤဘၣ်, တၢ်လိၣ်န့ၣ်, ခိၣ်တိန့ၣ် ယမါတဲဝဲန့ၣ် အလီၤဂ့ၤမးနီၤ, ဘၣ်ဆၣ်န့ၣ် တနံၤညါန့ၣ် ဒီပုၢ်ဝဲၢ်အံၤ, ပန့ၢ်အီၤထိၣ်ပှဲၤလီၤ, န့ၢ်အီၤတအါဘၣ်နီၤ တဘ့ၣ်ခံဘ့ၣ်သၢဘ့ၣ်လွံၢ်ဘ့ၣ်ယဲၢ်ဘ့ၣ်ဃုဘ့ၣ်လီၤနီၤ, ဃုဘ့ၣ်ဘၣ်ဆၣ်န့ၣ် တလိၣ်ဘၣ်ဒီပုၢ်ဝဲၢ်နီၤ, အကဲသးဒ်သိးလၢပလဲၤတၢ်ဒီးမုၢ်ဘၣ်ဒိၣ်ယဲနီၤ, မုၢ်ဘၣ်ဒိၣ်အဃိဒၣ်န့ၣ် ဖဲဒၣ်ကန့ၢ်လီၤနီၤ, အဝဲဃုဘ့ၣ်န့ၣ် ဘၣ်ဆၣ်ဒီးအကလီၤမ့ၤဒုးတဘျုးလီၤခီဝဲဒၣ်, နီၢ်ဖိခွါနီၤ, မ့ၢ်ဧါ, ဃုဘ့ၣ်ဒုးကလီၤမ့ၤဘျုးလီၤခီ နသ့ၣ်မုၢ်ကီၢ်ဒီးဟဲက့ၤကျီအါသ့ၣ်ထုးယဲအခီပညီန့ၣ် ဒီပုၢ်ဝဲၢ်တၢ်တနံၤညါ ယကဲလိာ်န့ၣ် အဂ့ၤကလၢနၤဒီပုၢ်ဝဲၢ် မ့ၢ်ဘၣ်ထိၣ်န့ၣ် အဝဲကဲထီထိၣ်လၢဒီး အဘူးကလၢန့ၣ်, အကဲဘူးထီဒၣ်, စုကီၢ်ကဲရၤလၢယဘၣ်က့ၤမၤဘၣ်ထီၣ်လၢအသီ, ယဘၣ်က့ၤယီၤအါထီၣ်တၢ်ထုးတကဲးဒီး, မ့ၢ်ဂီၤန့ၣ် ယမၤဘၣ်ဝဲကၠီဒုသိအါဝဲကဲး, လီၤယဘၣ်က့ၤယီၤထီၣ်အါသ့ၣ်ထုးဒီး, အဝဲန့ၣ်ကဲဒၣ် ဘၣ်တၢ်တကဲးန့ၣ် အဝဲကဲထီၣ်ဒီး မ့ၢ်ယလဲၤဒီခိၣ်လိၣ်အဝဲ ခိၣ်ခဲသးဒ်အီၤ အတဒ်သိးလၢမၤသး အဝဲဒၣ်သ့ၣ်ထုးကၠီဒုအါဘၣ်မၤသး အပှဲၤဒိၣ်ကဲးအံၤ ကဲလိာ်နီၤ ယဘၣ်က့ၤမၤဘၣ်ဒီး နမ့ၢ်ကသ့ၣ်န့ၣ် ဘၣ်ခိးကွၢ်ဒီးလၢဝဲတန့ၣ်ဒီး ယတၢ်ဆၢကတီၢ်မ့ၢ်အိၣ်ဒီး ယမဲာ်ချံမ့ၢ်ဒၣ်ဒုးဘၣ်ဒီး ယကဘၣ်လဲၤဒိးထိၣ်တဝီဒံး တနံၤညါန့ၣ် ဖဲအဝဲဒၣ် ယလဲၤဒီးယဖိခွါဂ့ၤန့ၣ် ယဒိးကွၢ်ဒီးကီးလီၤ မၤမၤလၢကယဲလီၤနီၤ ကဲဘၣ်ဆၣ်န့ၣ်ဒီပုၢ်ဝဲၢ်နီၤ အဝဲဒၣ် ပကတဲဒီပုၢ်ဝဲၢ်ယဲလီၤနီၤ ဘၣ်ဃးလၢအဝဲဒၣ် တၢ်တလါညါနီၤ လဲၤခဲကွၢ်လၢ ဒိးထိၣ် ဒီပုၢ်ဝဲၢ်ကထံၣ်ဘၣ်ကတီၢ်ကတီၢ်မးနီၤ ဘၣ်ဃးလၢတၢ်ဒိးထိၣ်ဒံးဒၣ်န့ၣ်နီၤ ဒီပုၢ်ဝဲၢ်ကထံၣ်ဘၣ် လီၢ်ခံကတၢၢ်န့ၣ် ကတဲဘၣ်ဒီပုၢ်ဝဲၢ်သ့ၣ်ဒီး မ့ၢ်ကွၢ်ဘၣ်ဝဲဒၣ် ပဝဲဒၣ်သ့ၣ်တဖၣ်ဒီး ဒီပုၢ်ဝဲၢ်အဝဲဒၣ် ကိးlikeကိးshareလၢပှၤယဲနီၤ အဝဲဒၣ်တမ့ၢ်လၢ အဂၤနီတမံၤဘၣ် အဝဲဒၣ်ကိးlikeကိးshareဝဲဒီး မ့ၢ်ဝံၤဘျီဒီး ကစံးဘျုးဘၣ်က့ၤဒီပုၢ်ဝဲၢ်လၢသးဒီဖျၢၣ်ဒီး တၢ်အဲၣ်တၢ်ကွံခဲလၢာ်ကၠီလၢကွၢ် အကွၢ်ဝဲဒၣ် channel တဖျၢၣ်အံၤနီၤ channel တဖျၢၣ်အဝဲဒၣ် မူဒါ comedy ဖျၢၣ်နီၤ အဝဲဒၣ် ကွၢ်တၢ်ဖျၢၣ်န့ၣ် ပစံးဘျုးဘၣ်သုဒိၣ်မးနီၤ လဲၤတၢ်အဲၣ်တၢ်ကွံခဲလၢာ် လဲၤသူၣ်ပသးပတဖျၢၣ်ခဲလၢာ်ခဲန့ၣ် အဝဲဒၣ်ကတဲဝဲယဲလၢ ဟါလၢဂ့ၤလီၤ ဒီပုၢ်ဝဲၢ်နီၤ လၢယအိၣ်ပာ်ဒုးဟါလၢဂ့ၤလီၤနီၤ အဝဲဒၣ် video တခါဒုး ယကမၤကတၢၢ်ကွံာ်ဖဲဖဲလီၤနီၤ အဃိဒၣ် okay.